ဟါအံၤဒုး ဖုဖုမံၤလၤခဲတဲလီၤဒီးတၢ်လၢပျၢၤလီၤ. ဖိသ့ၣ်လံၤသ့ၣ် အိၣ်လၢကီၢ်ပူၤ အိၣ်လၢကီၢ်ချၢ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. ဖုဖုမံၤလၤခဲတဲလီၤဒီးတၢ်လၢပျၢၤဖိတယုၢ်အံၤလီၤ. တၢ်လၢပျၢၤဖိတယုၢ်န့ၣ် အခိၣ်တီန့ၣ် အမံၤဝဲလၢ ကၠီဝါထံထံဒီးနီၢ်ဝါကိၣ်လိၣ်လီၤ. အထံၣ်န့ၣ်ဒုး တထံၣ်ဒုး ဖုဖုမံၤလၤခဲတဲလီၤ ကၠီဝါထံထံဒီးနီၢ်ဝါကိၣ်လိၣ်န့ၣ် လၢပျၢၤတဘျီနၤ တဲဝဲဒၣ် လၢသဝီတဖျၢၣ်န့ၣ်အပူၤန့ၣ်ဒုး ပှၤနီၢ်ဒါမါဝၤအိၣ်ဝဲခံဂၤလီၤ. နထံၣ်န့ၣ်ဒုး အိၣ်ဝဲခံဂၤန့ၣ်ဒုး ဖဲးသံၣ်ဖဲးဃုာ် ဖံးအီၣ်မၤအီၣ်လီၤ. နဒုး မၤလၢဂီၤအီၣ်လၢဂီၤ မၤလၢဟါအီၣ်လၢဟါလီၤ. နထံၣ်န့ၣ်ဒုး မၤဝဲကၠၢကၠၢန့ၣ်လီၤ. ထံၣ်န့ၣ်ဒုး ပှၤအိၣ်တယံာ်တမီၢ်နၤတဲဝဲဒုး အိၣ်တယံာ်တမီၢ်ဒုး ဒ်သိးလၢ ကၠီဝါကိၣ်လိၣ်န့ၣ်ဒုး ကၠီဝါထံထံန့ၣ်ဒုး အမိၢ်ဒၢထီၣ်လံ. နထံၣ်န့ၣ်ဒုး အမိၢ်ဒၢထီၣ်ဘျီဒုး ပှၤထံၣ်န့ၣ်ဒုး အပၢ်န့ၣ်ဘၣ်လဲၤဖဲးသံၣ်ဖဲးဃုာ် ဖဲးအီၣ်သံၣ်ဖဲးအီၣ်ဃုာ်ယဲ ထံၣ်န့ၣ်ဒုး မၤဝဲကၠၢန့ၣ်ဒုး ဖဲးသံၣ်ဖဲးဃုာ်ဝံၤ ယီၢ်လီၤဝဲဒၣ်န့ၣ်ဝံၤလံ. ထံၣ်န့ၣ်ဒုး ဟးက့ၤဒုး အမါတဲအီၤဒုး သးဖိဒုးကအိၣ်ဖျဲၣ်လီၤ. ထံၣ်န့ၣ်ဒုး အဖိန့ၣ်အိၣ်ဖျဲၣ်လံ. မၤတၢ်လဲၤကွၢ်န့ၢ်အံၤမ့ၢ်ဝဲလဲၣ်လီၤ. ထံၣ်န့ၣ်ဒုး အဝဲလဲၤကွၢ်န့ၢ်ဝဲဒၣ်အံၤမ့ၢ်ဝံၤဘျီဒုး ဖိခွါကၠီဝါထံထံဆှံန့ၣ်အိၣ်ဖျဲၣ်လံ. ထံၣ်န့ၣ်ဒုး အိၣ်ဖျဲၣ်ထီၣ်ဘျီဒုး အိၣ် ထံၣ်န့ၣ်ဒုး ဒ်သိးလၢ သဝီဖးဒိၣ်ပူၤက့ ထံၣ်န့ၣ်ဒုး သဝီလူ အဘူးလိာ်သးက့လီၤ. တဲလၢသဝီပူၤဖးဒိၣ်န့ၣ်ဒုး ပှၤအိၣ်ဒီး အဝဲဒၣ် ပှၤတထ့ဖိမုၣ်အိၣ်တဂၤက့ အိၣ်ဖျဲၣ်ထီၣ်လံက့ အမံၤလၢ နီၢ်ဝါကိၣ်လိၣ်န့ၣ် အမိၢ်ဒၢထီၣ်ဒုးအိၣ်ဖျဲၣ်ထီၣ်လံ. ထံၣ်န့ၣ်ဒုး မၤသးတထ့ဒုးတမ့ၢ် ဒ်သိးလၢပှၤတၢ်အိၣ် ပှၤတၢ်ယၢၤန့ၣ် နထံၣ်န့ၣ်ဒုး ပှၤတၢ်အိၣ်တၢ်ယၢၤဘျီဒုး ဒီးအဖိအမုၢ်ဒီးကိးညါ ကၠီဝါထံထံဂီၢ်ဒုး အမိၢ်ဒၢထီၣ်ဒိၣ် sorry အပှဲၤတၢ်အိၣ်ဖျဲၣ်ထီၣ်ဘျီဒုး ပှၤကွၢ်ဝဲအီၤန့ၣ်ဒုး အိၣ်လၢ အဝဲဒၣ် မုၢ်နုာ်တက့ၢ်, နီၢ်ဝါကိၣ်လိၣ်အိၣ်လၢ အမုၢ်ဟဲထီၣ်တက့ၢ်နၤန့ၣ် ကၠီဝါထံထံန့ၣ်ဒုး အမိၢ်ဒၢထီၣ် အမိၢ်အိၣ်ဖျဲၣ်ထီၣ်ဘျီဒုး ဒိၣ်ထီၣ်တကဲးကဲး ကဲးကဲးနၤယံာ်ဘျီဒုး မၤသးဖဲ အဝဲဒၣ် သ့ကျီနီၣ်သဲး သ့ကျီတၢ်ဃဲၤဖိကျါဖိ ဝံအီထံတၢၢ်သဲးဒီးန့ၢ်ဝဲတတၢၢ်န့ၣ် အပၢ်လဲၤဖဲးအီၣ်ဂၢၤဃုာ် နထံၣ်န့ၣ်ဒုး အပၢ်လဲၤဖဲးအီၣ်ဝဲဃုာ်လၢ ပှၤမုၢ်သီထိပူၤန့ၣ် တၢ်ကါန့ၣ်ပှၤအါတက့ၢ်လၢပှၤဖဲးအီၣ်သံၣ်ဖဲးအီၣ်ဃုာ်လီၤ. ထံၣ်န့ၣ်ဒုး လဲၤဖဲးဝဲလၢပှၤမုၢ်သီထိပူၤလံ. တထံၣ်န့ၣ်ဒုး လဲၤဖဲးဘျီဒုး ဝဲလဲၤသ့ပၠးဝဲအပၢ်ခံဘျီဒီးလဲၤဝဲနၤထံၣ်န့ၣ်ဒုး လဲၤဖဲးဝဲသံၣ်ဖဲးဝဲဃုာ်ဝံၤဘျီဒုး ဒီဖိပၢ်ခံဂၤန့ၣ်ဒုး ပှၤထံၣ်န့ၣ်ဒုး ကျီစၢၤဝဲအပၢ်သ့ၣ်န့ၢ်ဝဲတဘိဘိ နီၣ်ဒီးန့ၢ်ဝဲတဘိဘိယါန့ၣ် မိၢ်ကအိၣ်လၢဟံၣ်ဒီးစုအီၣ်ယီၣ်အီၣ်နၤဧၢ, ထံၣ်န့ၣ်ဒုး မၤဝဲကၢ်န့ၣ် အီၣ်ဒီးတဖှီၣ်ဘၣ်က့ဘၣ် အိၣ်ဝဲဒၣ်န့ၣ်တုၤလၢ အဝဲလိၣ်ဘိဖိထီၣ်လံ, ဝဲသ့ကျီဃုနီၣ်ဖဲးဃုန့ၣ်ဒုး ပှၤကူၣ်ဘုကူၣ်ဃုဒုး သ့ထီၣ်ဒုးတသ့ကဲၣ်ဆိးဘၣ်နၤ ထံၣ်န့ၣ်ဒုး တၢ်တနံၣ်တလါန့ၣ်ဒုး တထံၣ်န့ၣ်ဒုး အမိၢ်န့ၣ်ဒုး ပှၤ တထံၣ်န့ၣ်ဒုး အမိၢ်န့ၣ်ဒုး ဆိးက့နၤမး ထံၣ်န့ၣ်ဒုး ဘၣ်တဲဝဲဖိခွါဧၢ, တီဝါထံထံဧၢ, အံၤဒုးဘၣ်ဒီး အိၣ်လၢလီၢ်ခံဒီးအိၣ်အီၤဒီးနပၢ်န့ၣ် တဲဝဲဒၣ်မၤအီၣ်ဂုာ်နပၢ်တၢ်န့ၣ်ဒုး မိၢ်ဒုးဘၣ်ဒီးတပ့ၢ်လၢၤဘၣ်, တဲဒၣ်ဒီးမိၢ်ဒၣ်ဒီးပသံဝဲတလူၤကူန့ၣ် သံဝဲဘျီဒုးဒီး တထံၣ်န့ၣ်ဒုး မၤဂ့ၤမ့ၢ်ကၠီထံဝဲဒၣ်အမိၢ်ဝံၤလံ, နထံၣ်န့ၣ်ဒုး မၤဂ့ၤမ့ၢ်ကၠီထံဝဲအမိၢ်ဘျီဒီး တၢ်တအိၣ်တယၢၤက့အီၤဒီးပှၤအံၤ ထံၣ်န့ၣ်ဒုးအိၣ်ဝဲကကါန့ၣ် ထံၣ်န့ၣ် ပၢ်တဲအီၤဖိခွါဧၢ ကွၢ်လိ ပၢ်မၤအီၣ်မၤအီၣ်ဂုာ်န့ၣ်တၢ်အံၤ ထံၣ်န့ၣ်ဝဲကွၢ်လိဝဲပၢ်န့ၣ် ဝဲကွၢ်လိဝဲပၢ်မၤအီၣ်ပၢ်ထ့ကုထ့ဃ့ၢ်ထ့ချီၣ်ထ့တၢ်န့ၣ် ကၠီဝါထံထံန့ၣ် မၤလိမၤဒိးသး သ့ သ့ထီၣ်ဘျီဒုးတမ့ၢ် မၤဒုးဖိသၣ်တၢ်ဖိသၣ်ခွါယဘၣ်နၤဒ်န့ၣ် တထံၣ်န့ၣ်ဒုး ဝဲမၤလိမၤဒိးသးသ့ ယံာ်ဘျီဒုးပၢ်န့ၣ်ဒုး ပှၤတထံၣ်န့ၣ်ဒုး အပၢ်ဒုး ပှၤတပ့ၢ်လီၤယဘၣ်န့ၣ် တဲဝဲဒၣ်န့ၣ် တပ့ၢ်လီၤဒုး အဖိခွါဧၢ တဲဝဲဒၣ် နအိၣ်လီၢ်ခံဒုး မ့ၢ်နကလဲၤအိၣ်ဘၣ်ဒီးမတၤတဂၤလဲၣ် သ့ၣ်ညါလဲၣ် တဲ သုတဂၤဂၤဒီးပာ်တီၢ်သးပှၤဒီး တၢ်တအိၣ်နီတမံၤဘၣ် အိၣ်တယံာ်တမီၢ်ဘျီဒုး မၤအီၣ်မၤအီဝဲဒၣ်န့ၣ်ဒုးဝံၤလံ ထံၣ်န့ၣ်ဒုးဟးက့ၤအိၣ်လီၤဒုး အပၢ်ဒုးတကဲဘၣ် ထံၣ်န့ၣ်ဒုးအပၢ်ဒုးတယံာ်တမီၢ်ဒုး အပၢ်န့ၣ်ဒုးသံတၢ်ဟုၣ်အီၤလံ တထံၣ်န့ၣ်ဒုး ဒီးထံဆံန့ၣ် အပၢ်သံထီၣ်ဘျီဒုးပှၤ ဝဲအိၣ်တီၢ်လီၤတဲာ်ဝဲဒၣ်ဖိၣ်ဃဲလၢခံန့ၣ် ဖိၣ်ဃဲမးတကးဘၣ်ဆဲးခိၣ်နၤတဲဝဲ အိၣ်တီၢ်လၢလီၢ်ခံန့ၣ် တထံၣ်န့ၣ်ဒုးမၤတဘၣ်ဘၣ် အိၣ်ဝဲကန့ၣ်ဖံးတသ့မၤတသ့အိၣ်အိၣ်ဝဲမၤ ယန့ၣ်ဒုးပှၤ ဒ်သိးလၢ အတမူအတကိးဒုး အိၣ်ဖဲဒူပူၤသဝီဖဲအိၣ်ဟံၣ်အိၣ်ဘူးဝဲန့ၣ် ပှၤမုၣ်လံၤမုၣ်ပှၢ်လၢတၢ်သ့ၣ်ညါသ့ၣ်ကိးဒီးတၢ်ဟဲမၤဂ့ၤမ့ၢ်ကၠီထံကၠီဝဲဒၣ်အပၢ်န့ၣ် ဖံးမၤဝဲဒၣ်ဝံၤလၢာ်လံ မၤဘျီဒုးပှၤ တထံၣ်န့ၣ်ဒုးဘုဖိဟုဖိဒုး အိၣ်နၤထံၣ်န့ၣ်ဒုး အဝဲခုဝဲသ့ဖဲးဃုာ်ယ့ၣ် ထံၣ်န့ၣ်ဒုး ဖဲးဃုာ်ဖဲးမတၤဒုးသ့လံ ပှၤ ထံၣ်န့ၣ်ဒုး အဝဲအိၣ်တဂၤနၤဟံၣ်ဝဲမၤတၢ်ဒုးအီၣ်တလၢာ်အီၣ်တကၠီယ့ၣ်ဘၣ် ထံတချီၣ်ထံဃုပှၤ သးအိၣ်တဂၤဒုးမုၢ်ဂၤဖါတံၢ်ဧၢ တဲဝဲဒၣ် သုအိၣ်ဟံၣ်အိၣ်ဃီဘူးဒီးသးအံၤဒုးပှၤ တဲဝဲဒၣ်သးဘၣ်အီၣ်ပယၤသု သးဖံးသ့ဧါ အမုၢ်ဂၤဖါတံၢ်ဒုး တလိၣ်ဘၣ် တဲဝဲဒၣ် ယံာ်ဘျီဒုးပှၤ သးမၤအီၣ်ဃုာ်ဘျဲၣ်နၤ တဲဝဲဒၣ် သးဘၣ်သးဟးတူၢ်ငါလၢ ပှၤဟံၣ်ပှၤဃီဒီးပှၤသိးအိၣ်ဒီးသးဝဲဒၣ်တအိၣ်ဘၣ်ဘျီဒုး ပမ့ၢ်လိၣ်ဘၣ်ပျဲၢ် လိၣ်ဘၣ်ဘီၣ်ကဒံကဒါဒီးပှၤ တထံၣ်န့ၣ်ဒုး သးကလဲၤကဲဘၣ်ပှၤပျဲၢ်ဒ် တဲဝဲဒၣ်သုအိၣ်လၢလီၢ်ခံအီၤဒီးကွၢ်န့ၣ် ပှၤသးဟံၣ်သးဃီယ့ၣ် တဲဝဲဒၣ် နမ့ၢ်လဲၤဒီးလဲၤဒီး ပှၤအိၣ်ဟံၣ်ဘူးဖိပှၢ်ကၠူၣ်န့ၣ်နၤ တထံၣ်န့ၣ်ဒုးပှၤကွၢ် အဝဲလဲၤဟးဃုကဲပျီပှၤ ဟးကးဝဲဒၣ်န့ၣ် ပှၤလၢနီၢ်ဝါကိးလိာ်အပၢ်န့ၣ်ဒုး ပှၤလိၣ်ဘၣ်အပျဲၢ်နၤဧၢ, တထံၣ်န့ၣ်ဒုး ပှၤတဲအီၤဖိဒိၣ်ခွါဧၢ နတဘၣ်လဲၤကဲဘၣ်ပျဲၢ်ယံာ်ယံာ်ကၠီလၢမုၢ်ထီၣ် တထံဖုပှၢ်အိၣ်တဂၤ, နီၢ်ဝါကိးလိာ်အပၢ်န့ၣ်ဒုး လိၣ်ဘၣ်ပှၤကူပှၤကညီ နၤတဲဝဲဒၣ် ပှၤမ့ၢ်ဘၣ်လဲၣ်မ့ၢ် ပှၤတထံၣ်န့ၣ်ဒုး အတၢ်ဟဲကွၢ်လံ, တထံၣ်န့ၣ်ဒုး အတၢ်ဟဲကွၢ်ဘျီဒုး တထံၣ်န့ၣ်ဒုး ဝဲလဲၤအိၣ်နၤ တထံၣ်န့ၣ်ဒုး ပှၤလဲၤအိၣ်ဘျီဒုး ပှၤတထံၣ်န့ၣ်ဒုး ပှၤတဲအတမူတကိးတဲဆါအီၤယဲနၤ, အတမူတကိးတဲဆါအီၤဘျီဒီး တၢ်တဲဒီး ဖဲဆဲခိၣ်ယါဘၣ်ကကျိၤ အသ့ၣ်ညါလဲၣ်နၤ တထံၣ်န့ၣ်ဒုး ကွၢ်လၢမၤဝဲသ့န့ၣ်လီၤ. ဒ်သိးလၢနီၢ်ဝါကိးလိာ်အပၢ်တတဲအပှၤယွၤပှၤ တထံၣ်န့ၣ် ဝဲလဲၤတုၤဘျီဒုး ပှၤအးလီၤဝဲဒီးစံာ်ဖိနၤဖိလံ, တထံၣ်န့ၣ်ဒုး ဝဲမၤလံ, တထံၣ်န့ၣ်ဒုး လဲၤကျီကျီကျီစ့ဝံၤဘျီ ဒီးအတမူအတကိးန့ၣ် ပှၤတဲလီၤယါန့ၣ်ဒီး ဝဲမၤယါန့ၣ်လီၤဘၣ်န့ၣ်ဒုး မၤဝဲဒၣ်လဲၤကျီဝဲဝံၤမၤတပျုာ်ဝဲန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး နီၢ်ဝါကိးလိာ်န့ၣ်ထံၣ်လီၤဒီးပှၤ ကၠီဝဲထံထံဒုး ပှၤမၤအီၣ်ဖံးအီၣ်တၢ်ကၢ် အနးညါမုၢ်တထံၣ်န့ၣ်ဒုး ဖံးအီၣ်မၤအီၣ်တၢ်မုာ်နီၤ နထံၣ်န့ၣ်ဒုး ပထံၣ်န့ၣ်ဝဲမၤအီၣ်ဝဲစံာ်ဖိနၤဖိဝံၤဘျီဒုး ဖဲန့ၣ်ဒုး တနံၣ်ဘၣ်တနံၣ် လၢအိၣ်ဝဲဒၣ်ဒီး နီၢ်ဝါကိးလိာ်အပၢ်န့ၣ် 7 နံၣ်ဘျီဒုး တဲဝဲဒၣ်ဖါတံၢ်ဧၢ, တဲဝဲဒၣ်သးအိၣ်ဒီးနၤဘျဲလံ သးကဘၣ်က့ၤကွၢ်က့ၤသးဟံၣ် သးဃီက့ၤ, နထံၣ်န့ၣ်ဒုး ပှၤဖါတံၢ်ဟ့ၣ်လီၤဝဲဒၣ်အကျိၤအကျ့ လၢလၢပှဲၤပှဲၤ နပှၤ တထံၣ်ဃီဒ်သိးလၢနီၢ်ဝါကိးလိာ်န့ၣ်ဒုး ကၠီဝါထံထံတအိၣ်ဖဲမၤဃုာ်လီၤဒုး ပှၤတဲတၢ်တမုာ်ဘၣ် နထံၣ်န့ၣ် သီၣ်တမုာ်သဲတမုာ်လၢၤဘၣ် တထံၣ်န့ၣ်ဒုး သီၣ်တမုာ်သဲတမုာ်ဒုး ဝဲတဂၤဒုးဟးက့ၤဒီးအံၤ ဒီးဖိမုၣ်အိၣ်ဒီး မ့ၢ်ကလဲၣ်ဒီး တဲဝဲဒၣ်ကၠီဝါထံထံဒီး ဟဲကဲပပျဲၢ်ဒီး အနံၣ်ဘၣ်နါလ့ဒီး နဲဒၣ်တဂၤဒီး နအိၣ်တီၢ်လီၢ်ခံဒီး မ့ၢ်ကၢ်လီၢ်မၠိလီၤ တအူတဆ့ တတဲဃုာ်တၢ်ဒီးပၢ်လၢၤ ထံၣ်န့ၣ်ဒုး အံၤ ဖိမုၣ်ဂၤမၤဒ်လဲၣ် ဖိဒုး မ့ၢ်မၤက့ၤကၢ်လီၤ ထံၣ်န့ၣ်ဒုး ပှၤ ခံဂၤန့ၣ်ဒုး တၢ်ဝဲလဲၤအိၣ်ဝဲပျဲၢ်န့ၣ်ဒုး ဘူးဘ့ၣ်ဒိးဃံးမုာ်လိာ်သးဂ့ၤမး, ထံဝဲဒီးကၠီဝါထံဆှံန့ၣ်, ပနီၢ်ဝဲခိၣ် ပှၤမုၢ်တပှၢ်လဲၤကူးဘုဆၢကတီၢ်ခါန့ၣ်, လဲၤခံဂၤန့ၣ် တဲဒီးတမူဒီးတကိးန့ၣ် လဲၤတဲအီၣ်မ့ၤအီထံအီဒ်သိးသိး လဲၤန့ၣ်န့ၣ်, အဝဲတပာ်ဝဲလၢပှၤဖိၣ်ဃဲဘၣ်, နီၢ်ဝဲခိၣ်လိၣ်ပာ်ဝဲလၢ ပှၤထၢအိၣ်ဒ်သိးဒီးအီၤလီၤ. ဖှီၣ်န့ၣ်တအိၣ်ဒီးအထံး ဒိၣ်န့ၣ်တအိၣ်ဒီးအထံးဘၣ်, တဲဝဲဒၣ်အံၤ အအံၤတဲဝဲဒၣ်အပၢ်န့ၣ် တၢ်ကက့ၤအိၣ်လၢအဟံၣ်အဃီန့ၣ် အမိၢ်တအိၣ်အပၢ်တအိၣ်, နမၢက့ၤဒီးတၢ်သးတမၢက့ၤကဲဘၣ် အပၢ်တဲအီၤ, သးတမၢက့ၤဘၣ် တဲဝဲဒၣ် တၢ်ပှၤကစၢ်အိၣ်ဒီးဟံၣ်ဒီးဃီဒီး ပှၤကက့ၤဝဲလၢပှၤမုၢ်ဂၤဖါတံၢ်အိၣ်ယံၤအါ, တၢ်လၢကၠီဝါထံဆှံန့ၣ် အမုၢ်ဂၤဖါတံၢ်တအိၣ်ဘၣ် တၢ်တဲပယၤသးန့ၣ် တထံၣ်န့ၣ်ဒုး အ့ၣ်လိာ်သးဒီးအပၢ်န့ၣ် ထံၣ်န့ၣ်ဒုးနီၢ်ဝါခိၣ်လိၣ်န့ၣ် မၢအိၣ်ဝဲဖဲအံၤမး, သ့ၣ်ညါလဲၣ် တၢ်က့ၤဘျီဒီးက့ၤလီၤ တမ့ၢ်ပကမၤဒ်လဲၣ်, ထံၣ်န့ၣ်ဒုး ပှၤ ကၠီဝါထံဆှံန့ၣ် က့ၤလၢအဟံၣ်အဃီ က့ၤကတဲာ်ကတီၤဒီး က့ၤဝဲတၢ်လဲၤတၢ်ဖးယံာ်ညါယံာ် က့ၤကတဲာ်ကတီၤဝဲအဟံၣ်အဃီန့ၣ်, တထံၣ်န့ၣ်ဒုး အဟံၣ်လီၤပှဲၤလီၤပှီၤဘျီဒုး မုၢ်ဂၤဖဲန့ၣ်အိၣ်ဘူးဒီး ဖိဒိၣ်ခွါဧၢ တဲဝဲဒၣ်, ပမ့ၢ်ကွၢ်န့ၢ်နတၢ် တၢ်နလဲၤတၢ်မၤဖးယံာ်ဖးထီ တခွဲပျီန့ၢ်နဟံၣ်နဃီဒီး ပှၤတနံၣ်ညါကဲမုၢ်ဂၤသ့ၣ် ဖါတံၢ်သ့ၣ်ဧၢ တဲဝဲဒၣ် မၤစၢၤသးက့ၤ သးတကျါဒီး ပှၤမၤစၢၤနၤလံ မုၢ်ဂၤဖါတံၢ်န့ၣ် လဲၤကဲဝဲပှၤပျဲၢ်န့ၣ်, လီၤဖဲန့ၣ်ဒုး တနံၣ်ညါကဲဒုးသးက့ၤလံ တဲဝဲဒၣ်, သးအိၣ်လၢဒုးသးကဖံးအီၣ်မၤအီၣ်ကယဲၢ်ယါ တဲဝဲဒၣ် လၢသးအီၣ်သးအီဒ်သိးလၢလၢပှဲၤပှဲၤန့ၣ်, တထံၣ်န့ၣ်ဒုး ဒ်သိးလၢ ကၠီဝါထံဆှံန့ၣ် တ့ထီၣ်က့ၤအဟံၣ်လံ, ပှၤတ့ထီၣ်က့ၤအဟံၣ်အဃီ ပှၤလဲၤမၤစံာ်မၤစၢၤ ပှ့ၤအီၣ်ပှ့ၤအီဝဲဒၣ် တၢ်မုၢ်မုၢ်နီၢ်နီၢ်, ဒီးနၤန့ၣ် ပှၤအိၣ်ဖဲအဒၢဒီး ပှၤကဲထီၣ်ပှၤလဲၤမၤစၢၤအီၤန့ၣ် တထံၣ်န့ၣ်ဒုး ပှၤလဲၤမၤစၢၤအီၤလံ, တထံၣ်န့ၣ်ဒုး တထံၣ်န့ၣ်ဒုး ပှၤလဲၤမၤစၢၤအီၤဘျီ အဒၢးလီၢ်န့ၣ် ကဲထီၣ်မုၢ်မုၢ်နီၢ်နီၢ်ယံၤ, တထံၣ်န့ၣ်ဒုး အိၣ်ဝဲဘျီဒုး ခွဲပျီကတဲာ်ကတီၤဝဲဒၣ် ဟံၣ်ပူၤအဃီပူၤ ဒၢဖီခိၣ်ဒၢဖီလာ်ဒုးပျီဒုး ကလးနၤတထံၣ်န့ၣ်ဒုး အိၣ်လၢမုၢ်ဆါခီန့ၣ် တဲပၠးတၢ်ထဲတၢ်ဖံးတအိၣ်တၢ်မၤတအိၣ်ဘၣ်န့ၣ် ထံကုၢ်မ့ၢ်ထံဃ့ၢ်မ့ၢ်အထံကီၢ်လဲၤမးထံဖဲဂုာ် ထံတၢ်ကံၣ်ထံတၢ်ဝီၤ ထံခိၣ်တၢ်ခိၣ်မၤဒုးဂ့ၤတပှၢ်လီၤ. အစုလီၢ်ဒုးတထံၣ်န့ၣ်ဒုး ပှၤဟဲလၢပှၤဟဲပှ့ၤအိၣ်တနီၤက့ၤ ဒီးပှၤလီၢ်ကီဒၢန့ၣ်ဒုး ပှၤလီၢ်ကီပှၤဟဲက့ၤပှ့ၤလၢအံၤလၢဘၣ်ဒုး ဟးဝဲက့ၤ မၤဝဲကၢ်န့ၣ်နၤထံၣ်န့ၣ်ဒုး ပှၤတထံၣ်ညါဒုး ဆ့ခါဒုး ပတနံၣ်ညါဒုး သးကမၤအီၣ်တၢ်က့ၤနၤ ဒ်သိးလၢကၠီဝါထံဆှံန့ၣ်ဒုး ပှၤဒီးမုၢ်ဂၤဖါတံၢ်အိၣ်ဘူးဖဲန့ၣ်ဘျီဒီး ဖိဒိၣ်ခွါဧၢ, တဲဝဲဒၣ်နမ့ၢ်မၤအီၣ်ဒီးမၤ, တၢ်သ့မၤအီၣ်ဒီးဘၣ်မၤအီၣ်လီၤ. မ့ၢ်တထံၣ်န့ၣ်ဒုး ဘူးထီၣ်လၢ ပှၤဖဲးသံၣ်ဖဲးဃုာ်န့ၣ်ဘျီဒုး ဝဲလဲၤမၤတၢ်တဂၤအီၤတဲ အဖါတံၢ်အိၣ်တဂၤက့ၤ ဖဲန့ၣ်ဒုး ဖိဒိၣ်ခွါဧၢ, နတဲလၢနကမၤအီၣ်သံၣ် နကမၤအီၣ်ဃုာ်န့ၣ် တဲဝဲဒၣ် အအံၤဒုး လဲၤပျးသးခံ အံၤဒုးသးကလဲၤကၢ်ဒူလၢပဝဲဒၣ်ဒုး ပစံာ်တအိၣ်ပနၢ်တအိၣ် ပကဘၣ်ဟးအီၣ်ပဒူပှၢ်သ့ၣ်ကၠီ ပကဘၣ်ဟးဖဲးအီၣ်လီၤ တဲဝဲဒၣ် ဖဲန့ၣ်ဒုး မုၢ်ဆ့ၣ်ထီၣ်တနံၤဖီဝဲအမ့ၤဖိထံဖိလီၤဒုး ဘိၣ်ထီၣ်ဒီးအမ့ၤတဘိၣ်ဒီးမိၢ်ဂ့ၤတိၢ်ပျးဝဲတံခံန့ၣ်လဲၣ် အဝဲထံၣ်န့ၣ်ဒုးလဲၤဝဲလၢ ပှၢ်ပူၤန့ၣ် လဲၤလၢပှၢ်ပူၤလီၤဒီး ဟးဆှၣ်ဒူလၢ်တဘ့ၣ်ဝံၤတဘ့ၣ် တဘ့ၣ်တဘ့ၣ် အဝဲတံတဲအီၤနဲဒၣ် နကဘၣ်ဖဲးတၢ်တဘ့ၣ်လီၤ. သးဝဲဒၣ်အံၤ သးကလဲၤဖဲးလၢထံကျိဝဲန့ၣ်တပၤန့ၣ်ဒုး လဲၤဆှၣ်ဒီဖိဒိၣ်ခွါတံဂၤန့ၣ်ဝံၤလံ ထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဒုး ဘိၣ်ထီၣ်မ့ၤဘိၣ်ဒုးလဲၤ ဝဲခံဂၤန့ၣ် တံကျီဝဲလၢအဃုာ်န့ၣ် ဝဲကျီလၢတပျုာ်လဲၤသံ ထံၣ်န့ၣ်ဒုး ဖဲးဝဲတနံၤဘၣ်တနံၤ တသီဘၣ်တသီန့ၣ် ဖဲးဃုာ်ဒၣ်န့ၣ်ဒုး တထံၣ်န့ၣ်ဒုး ဖဲးတပှၢ် နထံၣ်န့ၣ်ဒုး ကစၢ်တပျုာ်ဖဲး တပျုာ်ဖဲးဒုး ကွၢ်ဝဲတံတံတုၤလၢ ဖဲးဝဲဒၣ်ဖဲးသံၣ်ဖဲးဃုာ်ဝံၤလံ လီၤန့ၣ် ကစၢ်ကွၢ်ဝဲဒၣ်ဒီးတၢ်ကလီၤ ယၤဒၣ်တခံနၤ လွံၢ်ပိဒုးကစၢ်န့ၣ် ဒီးတံတဲအီၤဒီးတၢ်နအိၣ်တဂၤလီၤဒီး နလဲၤဖဲးပသံၣ် မၤဃုာ်ဒီးကလီၤလၢလွံၢ်ပိယဲၢ်ပိ မ့ၢ်နကျီနီၣ်ကၠီမံၤက့ၤကနၢၤဒံး သ့ၣ်ညါလဲၣ် နၢၤတနၢၤဒီးမၤစှၤယဝဲတနံၣ်ဧါ တဲဝဲဒၣ် အတံ အီနကပဲာ်တၢ်န့ၣ်, တဲပၠးတၢ်န့ၣ်ဒုး ကလီၤယသၢပိ တၢ်န့ၣ်လီၤ. ဖုန့ၣ်ဒုးဖဲးဝဲဝံၤလံ, ခံဂၤန့ၣ်ဝံထီၣ်က့ၤဝဲဒီးအတပၢၤဒီးအနီၢ်ဒိ, ဟးက့ၤဝဲလၢဟံၣ်န့ၣ်, တထံၣ်န့ၣ်ဒုး ဟးက့ၤဝဲလၢဟံၣ် ဟးက့ၤဝဲလၢဃီန့ၣ် တထံၣ်န့ၣ်ဟးက့ၤအိၣ်ဝဲတုၤလၢ အစဲးခးဘၣ်ဘျီဒုး အကဘၣ်လဲၤဆူးက့ၤဝဲလီၤ. တထံၣ်န့ၣ်ဒုး က့ၤခးဘၣ်ဘျီဒုး ကလဲၤဆူးဝဲလီၤ လဲၤလံ, ဒီပုၢ်ဒိၣ်ဖါတံၢ်ဂၤ လဲၤလီၤတုၤဝဲလၢ အဃုာ်ဘျီန့ၣ် တဲဝဲတၢ်ဖိလံၤဖိဃၢ်ဧၢ, တနံၤညါဒုးသးကဒွဲၣ်သံဒွဲၣ်ဃုာ် ကံၣ်ထီၣ်ဟးထီၣ်ဝံၤခဲလၢာ်, ယံာ်လီၤဒုး ဒွဲၣ်, ပဒုးဒွဲၣ်ထီၣ်တထံၣ်ဒုး မ့ၣ်အူလၢ်ကဲၤထီၣ်တထံၣ်န့ၣ်, တထံၣ်န့ၣ်ဒုး မ့ၣ်အူအီၣ်လဲၢ်ဝဲဒၣ်သီၣ်ဝဲတဝံၤတၢ်, အဒုးဒါကနၣ်လူၤ န့ၣ်တလီၢ်တသီ, ဒုးဒါဒုးဒါ ကနၣ်ဒီးလူၤ န့ၣ်တလီၢ်ဒီး ပှၤဒွဲၣ်သံဒွဲၣ်ဃုာ်ဒုး ဘၣ်တကိးမါပြၢ ကလၤထံၣ်န့ၣ်ဒုး, မ့ၢ်တထံၣ်ပှၤဒွဲၣ်သံဒွဲၣ်ဃုာ်ဒုး ဘၣ်တကိးဘျီဒုး ပှၤသုဝဲဒွဲၣ်ဝဲဝံၤလံ, ထံၣ်န့ၣ်မုၢ်ဆ့ၣ်ထီၣ်တဂီၤ လဲၤကွၢ်ကဒါဒီးဝဲလံ, အါ ဖိဒိၣ်ခွါဧၢ နဃုာ်ဒီးအူယံာ်မုာ် တဲဝဲဒၣ်ဧၢ, ဘျီဒုးပှၤ တထံၣ်န့ၣ်ဒုး လဲၤကွၢ်ဒီးလၢတံၤဃုာ်အအူယံာ်, တထံၣ်န့ၣ်ဒုးဟး စီၤန့ၣ် ပှၤဟဲတိၢ်နီၣ်လိာ်သး, ပှၤလၢညါန့ၣ် ဟးဖဲးဖိအီသံး ဟးဖဲးဖိအီဃုာ်ယံာ်, ပှၤ တထံၣ်န့ၣ်ဒုး အဟဲအိၣ်လီၤထံၣ်န့ၣ်ဒုး တ့လီၤဝဲဒၣ်ဒီးအတီၢ်ဖိအဒဲဖိက့ၤ လၢကျီနီၣ်ကမံတ့ၢ်အဂီၢ်န့ၣ်ဒုး တံၤတဲအီၤတုၤလၢပကျီနီၣ်ကၠီၤမံၤဒုး ပကဘၣ်မံတ့ၢ်, နတမံဘၣ်ဒုးတသ့ဘၣ် တဲဝဲဒၣ်ဧၢ, တ့ထီၣ်ဝဲတဂၤဒဲဖိတဖျၢၣ် တဂၤဒဲဖိတဖျၢၣ်နၤ, ဝံၤလီၤဒီးပၢၤနီၣ်ဒိဟးက့ၤတုၤလၢဟံၣ်လၢဃီလၢဘျီဒုး လဲၤထိၣ်အဃုာ်လံ, နမူခိၣ်စူၤလီၤဘျီဒုး မူခိၣ်စူၤလီၤဘျီဒုး လဲၤထိၣ်ဝဲသံထိၣ်ဝဲအဃုာ်န့ၣ်, တထံၣ်န့ၣ်ဒုး ပှၤဟဲထိၣ်ကၠီက့ၤဝဲလဲၤထိၣ်ကၠီမၤဒိးလိာ်သးနၤဧၢ, ပှၤ တထံၣ်န့ၣ်ဒုး ဒ်သိးလၢ နီၢ်ဝါကိၣ်လိၣ်အပၢ်န့ၣ်ဒုး ဝဲန့ၣ်ဒုး တၢ်အိၣ်တၢ်ယၢၤကန့ၣ်ဒုး အတဖဲးသံအတဖဲးဃုာ်ဘၣ်, အိၣ်လၢအစံာ်ခိၣ်အနါပူၤနၤတထံၣ်န့ၣ်ဒုး အိၣ်ဝဲလၢသဝီခိၣ်တကုာ်, ဝဲန့ၣ်အိၣ်လၢသဝီခံတကုာ်, ဒ်စၢၤဒၣ်ဖးယံၤသၢ, တထံၣ်သဝီဒိၣ်သဝီထီဒီးအိၣ် သဝီကဲပြဲးကဲပြဲးယါန့ၣ် တထံၣ်န့ၣ်မ့ၢ်လၢကူးဘၣ်ဘုဒုး ပှၤ တထံၣ်န့ၣ်ဒုးအိၣ်လၢဝဲသ့ၣ်မတၤနၤဧၢ, ပှၤအူတကွဲၤအူတဃံ လၢညါဒုး ဟဲ တထံၣ်န့ၣ်ဒုး ပှၤ အကျီလီၤကျီနီၣ်သူၣ်လီၤဝဲဝံၤ နါထိၣ်ဃုာ်ယါထိၣ်ဃုာ်ဝံၤလီၤလံ, တထံၣ်န့ၣ်ဒုး ထိၣ်ဃုာ်ဝံၤဘျီဒုး တထံၣ်န့ၣ်ဒုး တဂၤလၢတီၢ်တဂၤလၢဒဲလီၤ, လၢမၤအီၣ်စံာ်တဖုဒီးမၤ ဒ်န့ၣ်ပှၤ အိၣ်ကျီနီၣ်ကၠီၤမံၤဒ်သိးလၢကၠီဝါထံက့ဃုာ်န့ၣ် ပှၤ ကျီနီၣ်ကၠီၤမံၤန့ၣ် အိၣ်ဝဲပျီဒုး ကလး ပှၤ တထံၣ်န့ၣ်ဒုး ပှၤဟဲကွၢ် ပှၤဃုာ်တဘ့ၣ်အံၤ ပှၤကျီနီၣ်ပျီဒုး ကလးဒုး ပဝဲပဃုာ်ဒုးမ့ၢ် တီၢ်ယုၢ်ကလးဒံးဒီး တထံၣ်န့ၣ်ဒုး ပှၤဝဲတပျုၤတလီၤ တဝီဘၣ်တဝီနၤ တထံၣ်န့ၣ်ဒုး ကျီဝံၤလံ တထံၣ်န့ၣ်ဒုး အိၣ်ဘှံးအိၣ်သါလၢတီၢ်ဖိဒဲဖိ ဟးဆဲးအီၣ်ဝဲသ့ဃံဝၣ်စၢ ကၠါကၠါန့ၣ်လီၤနၤ ကၠီထံ ကလဲၤအိၣ်ဝဲဒီးချံဒီးပျၢ်ဒီးကျိဘိဒီးသ့ၣ်နၤဒုး အတၢ်တအိၣ်ဘၣ်, အိၣ်ဝဲဒၣ်လၢခးလၢလိၤလ့ဒီးကဲအီၣ်အိၣ်ဖိ မၤ အဝဲကၠါန့ၣ် အီၣ်ဘၣ်ဝဲတခီခီ တခီခီ တကပၢပၢ တကပၢပၢယါန့ၣ်လီၤနၤ, တပျုၤမၤ အဝဲကၠါန့ၣ် ပှၤ တထံၣ်န့ၣ်ဒုး ဒ်သိးလၢကၠီဝါထံဆှံန့ၣ်ဒုး ပှၤ တထံၣ်န့ၣ်ဒုး အဘုဖိဟုဖိဒုး ဟဲဆီၣ်တမၢထီၣ်ဒုး ပှၤဂ့ၤတပှၢ်မးလီၤ. တထံၣ်န့ၣ်ဒုး ပၢအတံၢ်လဲၤကွၢ်လီၤ ဖိဒိၣ်ခွါကၠီဝါထံဆှံဧၢ တဲဝဲဒၣ်, နသံၣ်နဃုာ်ဒုးဘုဂ့ၤတပှၢ်လီၤ. တထံၣ်န့ၣ်ဒုး အသံၣ်ဃုာ်ဒုးဘုဂ့ၤ, တထံၣ်န့ၣ်ဒုး ဘုဂ့ၤတပှၢ်, နထံၣ်န့ၣ်ဒုး သံၣ်ဃုာ်ဒုးပှၤ, တထံၣ်န့ၣ်ဒုး တထံၣ်ဒုး အခ့အခါဘၣ်လၢ ဘုသၣ်ဂီၤထီၣ်ဘျီဒုး ဂီၤလံ, တထံၣ်န့ၣ်ဒုး ခးကူဒိသးလီၤ. ပှၤလၢညါဒုး ဟးကူဒိလိာ်သးနၤပှၤ, တထံၣ်န့ၣ်ဒုး စးထီၣ်ဆိလၢပၢ်တံၢ်တလီၢ် မုၢ်ဆ့ၣ်ဝါထီၣ်ဘျီဒုး ဖီထီၣ်မ့ၤဖီထီၣ်ထံဘျီ ကွဲၤသီၣ်ထီၣ်လံ, မုၣ်ကနီၤ 30 အခိၣ် အဝဲဒၣ်နီၢ်ဖီကိၣ်လိၣ်န့ၣ်လီၤ. ဖိသၣ်ခွါ 30 ဒုးအခိၣ်အိၣ်က့ၤ, အထံၣ်န့ၣ်ဒုး ပှၤထံၣ်န့ၣ် နီၢ်ဒၢးကၠီနၤတဲဒၣ် ကူးဘုကူးဟုန့ၣ် ထံၣ်န့ၣ်ဒုး ပှၤဘၣ်တိလိာ်သးက့ၤ နၤတဲ, ပှၤကိၢ်လိန့ၣ်ဒုး ကၠီဝါထံဆံးအီၤဒုး လဲၤကူးက့ၤ နၤကူးဒိးလိာ်သးက့ၤ, ထံၣ်လဲၤဒုးပှၤတထံၣ်န့ၣ်ဒုး တိလိာ်သးဒုး သ့သ့တနံၤ, သ့သ့တနံၤနၤကူးကူးကူး, မုၢ်ဝါထီၣ်တဆ့ၣ်န့ၣ် ကွဲးသီၣ်ဒုးဒုး, ဒုးဒုးဘျီဒုး လဲၤတုၤဘျီတိလိာ်သးလံ, ဆ့ၣ်နီၤ, မ့ၢ်အီၣ်မ့ၤဒီးနီၢ်ဝါကိၢ်လိန့ၣ်, နီၢ်ဖီကိၢ်လိန့ၣ်ဒုး, အီၣ်မ့ၤခံဂၤန့ၣ်လီၤ တအီၣ်မ့ၤဘၣ် ပှၤမူတကိးကွၢ်, တနီၤနီၤဒီး ပှၤကွၢ်ဆါမဲာ်ဘၣ်ဝဲဒၣ် ကၠီဝါထံဆံးက့ၤ, ဒ်န့ၣ်ဒုးပှၤ တဲဝဲဒၣ်နီၢ်ဝါကိၢ်လိဧၢ တဲဝဲဒၣ်, အအံၤဒုး တဲဝဲဒၣ် နဟဲအီၣ်မ့ၤအီထံဒီးယၤကၢ် နတမူတကိးကွၢ်ယၤတမုာ်ဘၣ်, ခဲကိး အီၣ်လၢနတမူနကိးကျါန့ၣ် တဲဝဲဒၣ်အါ, တဲဝဲဒၣ်နတလဲၤအီၣ်မ့ၤလၢန့ၣ်ဒီး နမ့ၢ်လဲၤအီၣ်လၢပကလဲၤအီၣ်ဝဲက့ၤယၤဒ်န့ၣ်, အ့ တဲဝဲဒၣ်မၤတၢ်ကါန့ၣ်တဂ့ၤ ခဲကိးဒီးအိၣ်ဒီးတၢ်အဲၣ်ပူၤတၢ်အဲၣ်တီဒီး တဲဘၣ်ယၤခါယၤ ခဲကိးပှၤကညီန့ၣ် ပှၤနီၢ်ဝါကိၢ်လိတဲအီၤဒုးတလိၣ်ဘၣ်, ကၠီဝါထံဆံးဧၢ အါ မၤယၤန့ၣ်တဂ့ၤနၤ, တၢ်ထံၣ်န့ၣ်ဒုး ပှၤထံၣ်န့ၣ်ဒ်သိးလၢ ပှၤကညီန့ၣ် ကွၢ်နီၢ်ဝါကိၢ်လိန့ၣ် အဂ့ၤအိၣ်နၤ, အိၣ်တဂၤ ခံဂၤညါ ကွၢ်ကၠီဝါထံဆံးန့ၣ်ဒုးတမုာ်ဘၣ်, နီၢ်ဝါကိၢ်လိဂီၢ်ဒုး ပှၤလဲၤကူးဘုကူးဟုန့ၣ်ဘျီဒုး လဲၤအီၣ်မ့ၤဒီးကၠီဝါထံဆံးန့ၣ် တထံၣ်န့ၣ်ဒုး မၤတဘၣ်ဘၣ်, ထံၣ်န့ၣ်ဒုး ကူးဘုတလီၢ်ဝံၤတလီၢ်, တလီၢ်ဝံၤတလီၢ်နၤ ထံၣ်န့ၣ်ဒုး ပှၤထံၣ်န့ၣ်ဒုး ကူးဝဲဝံၤလံ, ထံၣ်န့ၣ်ဒုး က့ၤကလဲၤဘၣ်က့ၤဒီးလၢ အဝဲဒၣ် ကၠီဝါထံဆံးဃုာ်ဒီး ကူးဝဲဒၣ်တဂၤ, ကူးဝဲတဂၤဝံၤဘျီဒုး အံၣ်လီၤတက့ၢ် ပှၤဟဲကျၢန့ၢ်အီၤဝံၤ, ထံၣ်န့ၣ်ဒုး ပှၤဟဲကျၢန့ၢ်အီၤဝံၤလံ ဝဲဟးန့ၢ်ပှၤတၢ်ဝံၤလၢာ်လံ, ထံၣ်န့ၣ်ဒုး တၢ်တဲဝဲဟဲဒိးသါအါတဂ့ၤယၤ, ပှၤထံၣ်န့ၣ်ဒုး တဂီၤန့ၣ် ဒ်သိးလၢပှၤကွၢ်နီၣ်ဝါကိၢ်လိဂ့ၤဘၣ်န့ၣ် အါ တထံၣ်ဒုး ဘၣ်လဲၤလၢကၠီဝါထံဆံးဃုာ်ဘၣ်, တမ့ၢ်ပှၤကျိၤပျုၤပှၤကျိၤစၢၤ ပှၤခဲလီၤဖးအီၤလံန့ၣ်, ခံဂၤန့ၣ် ပှၤခဲလီၤဖးန့ၣ် သုဝဲခံဂၤန့ၣ်ဒုး ဝဲတဂၤဒုးမၤဘူးဘူးဘၣ်, သးတၢ်တအိၣ် တၢ်တယၢၤဘၣ် နီၢ်ဝါကိၢ်လိဧၢ, တဲဝဲဒၣ်သးတအိၣ်တယၢၤဘၣ်အံၤလၢ ပှၤတၢ်အိၣ်ပှၤကဒိဝဲလၢတၢ်န့ၣ်, ကၠီဝါထံဆံးတဲအီၤ သ့ၣ်ဒ့ဒိၣ်လူၤလီၤလူၤလီၤ, လူၤသ့ၣ်ဒ့ဆံးကၢ်တပျီၤလီၤ, တဲဝဲဒၣ် နီၢ်ဝါကိၢ်လိဧၢ, တဲဝဲဒၣ် အါ တဲဝဲဒၣ် တဘၣ်တၢ်နီတမံၤဘၣ်, တဲဝဲဒၣ် အါ ဘၣ်, ဒ်န့ၣ်ဒုး ပှၤန့ၣ် အဝဲကွၢ်လဲၤအီၣ်မ့ၤ, ဒ်န့ၣ်ဒုး သူၣ်ကွဲသးကွဲလိာ်သးနၤ ဒ်န့ၣ် ပှၤတထံၣ်န့ၣ်ဒုး မၤသံမၤဃုာ်ဝံၤ တဂၤဂၤလၢစံာ်တဂၤဃုာ်လီၤ တၢ်ကူးဘုဘျီဝံၤက့ၤ ဘုဖိဟုဖိတဲပၠးဒၣ်န့ၣ်ဒုး ဝံၤဝဲဘုဖိဟုဖိဝံၤလၢာ်ဘျီဒုး နၤပုၢ်ယၤပုၢ်, ဘျီဒ်န့ၣ်ဒုး ပုၢ်ဒုး ပုၢ်ဝံၤဆိတဂၤဒီးဝံၤ ပုၢ်ဝံၤဝံၤဘျီဒုး ပှၤလဲၤဝံၤဒိးလိာ်သးက့ၤ, နထံၣ်န့ၣ်ဒုး နၤဝံၤယၤဝံၤဒုး နၤဝံၤလၢာ်လံ, ထံၣ်န့ၣ်ဒုး ပကတဲမးလၢအချ့, ပှၤဒ်သိးလၢအဝဲဒၣ် နီၢ်ဝါကိၢ်လိဒုး ပှၤတၢ်ဒုး ပမၤသ့မၤဃုာ်ဒုး အဝဲဒၣ်ကၠီဝါထံဆံးဒုး အတမူဒိၣ်ကိးဒိၣ်ဘၣ်, တဲဝဲဒၣ်ခွါမုၣ်ဧၢ တဲဝဲဒၣ်ပကလဲၤဝံၤစၢၤအဘုက့ၤ, နတၢ်တနံၤညါဒုး တဲဝဲဒၣ်ဘၣ်လၢကၠီဝါထံဆံးဝံၤဃုာ်န့ၣ်ဒုး ပကလဲၤ ပှၤဒီးတမူတကိးတဲထီၣ်လိာ်သးတဘုသ့ၣ်န့ၣ်ဟဲ, အဝဲထံၣ်န့ၣ်ဒုး ဟဲဝံၤစၢၤဝဲန့ၣ်, နထံၣ်န့ၣ်ဒုး မုၢ်ဂၤဖါတံၢ်ဂီၢ်ဖီအီၣ်တ့ၤအီၣ်န့ၢ်ဝဲဒၣ်အတၢ်န့ၣ်, ဝံၤဝဲဝံၤဘျီဒုး အီၣ်မ့ၤအီထံဘျီဒုး ပှၤတထံၣ်ဒုး ပှၤကညီလၢ အကွၢ်ကၠီဝါထံဆံးတမုာ်ဘၣ်လၢ နီၢ်ဝါကိၢ်လိလူၤအီၤဒုး ပှၤအိၣ်တဂၤခံဂၤ အတကဲဘၣ်. ပှၤထံၣ်န့ၣ်ဒုး ဝံၤဝဲဝံၤဒုး တဲဝဲနီၢ်ဝါကိၢ်လိဧၢ တဲဝဲဒၣ်န့ၣ် ဖဲမၤဘူးယၤတဂ့ၤ, တဲဝဲဒၣ်နမ့ၢ်မၤဘူးယဲဒီး ယမိၢ်တအိၣ်ပၢ်တအိၣ် ယမ့ၢ်လီၤဘၣ်ကီလီၤဘၣ်ခဲန့ၣ် တၢ်ကီတၢ်ခဲလီၤ. ကဲပှၤကွၢ်သးမုာ်အါ နီၢ်ဝါကိၢ်လိဒီး အတလိၣ်ဘၣ် တဲဝဲဒၣ်, ပှၤကွၢ်နၤမ့ၢ်တမုာ်ဘၣ်ဒီး ပှၤထံၣ်န့ၣ်ဒုး အဝဲလဲၤကဒါဝံၢ်စၢၤဝဲဘုဖိဟုဖိဝံၤဘျီဒုး ဟးက့ၤအိၣ်, ထံၣ်န့ၣ်ဒုး အတံၤတဂၤန့ၣ်တဲအီၤ, ဖိဒိၣ်ခွါဧၢ, အအံၤဒုး ပဝဲဒၣ်ဒုးပတၢ်တအိၣ်တယၢၤဘၣ်, ပကဘၣ်တ့ထီၣ်ဘုတၢ်ဘုဖီလၢပသံၣ်ပူၤပျီပူၤလီၤ. ပကထုးလၢလ့ၣ်ဖိလီၤဖိ, ပကထုးလၢကသ့ၣ်ကဆီ, အတအိၣ်ဘၣ် တဲဝဲဒၣ်ဧၢ. ထံၣ်န့ၣ်ဒုး ဖါတံၢ်တဲပယီၤယါန့ၣ်ဝဲမၤ, ကန့ၣ်လီၤနၤ ထံၣ်န့ၣ်ဒုး အဝဲမၤကါန့ၣ်ဒုး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤခဲအီၤလံ, ခံဂၤန့ၣ်မၤဝံၤဘျီဒုး ပှၤဒ်သိးလၢ ပှၤတဂၤခံဂၤနၤ တဲဝဲဒၣ် လဲၤထီၣ်လၢပၢ်အိၣ်န့ၣ် တမ့ၢ်ဘၣ်နၤတံၤ တဲဝဲဒၣ် ဘၣ်လဲၣ်, အါ တဲဝဲဒၣ် နဖိမုၣ်ဒုး ဒီးကၠီဝါထံကံန့ၣ်ဒုး ပှၤတဲဝဲဒၣ်တပ့ၢ်ဘၣ် ဘုဘ့ၣ်ဒိးဃုကဲ ဘုကဲထီကဲ ဃးန့ၣ်အံၤ ဒီးမ့ၢ်ပၠးလီၤ, အါမ့ၢ် တဲဝဲဒၣ်ဒုး ပှၤတထံၣ်န့ၣ်ဒုး နီၢ်ဝါကိၣ်လိၣ်န့ၣ်က့ၤလၢအပၢ်အိၣ်န့ၣ် အပၢ်တဲအီၤ ဖိမုၣ်ဧၢ, တၢ်န့ၣ်ပှၤတၢ်တအိၣ် ပှၤတၢ်တယၢၤဘၣ် ပှၤဖိၣ်ဃဲဆဲခိၣ် ပှၤလီၤမိၢ် နကလဲၤရ့ထီၣ်ဒီးပှၤကူပှၤကညီန့ၣ် နဲဒၣ်နတၢ်အိၣ်တၢ်ယၢၤ တဲဝဲဒၣ် နရ့မၤယါန့ၣ်တဂ့ၤ ကဲကီးဘၣ်, အါ ပၢ်ဧၢ တဲဝဲဒၣ်, ယရ့ဒီးကၠီဝါထံကံနာ်က့ဂ့ၤဂ့ၤ တဲဝဲဒၣ်, ဖှီၣ်န့ၣ်တအိၣ်ဒီးအထံးဘၣ်, ကဲဒိၣ်န့ၣ်တအိၣ်ဒီးထံးဘၣ် တဲဝဲဒၣ်, နတဘၣ်တဲဒၣ်ကါန့ၣ်တဂ့ၤ, ပှၤဖှီၣ်ဖိန့ၣ် သးအိၣ်တဖျၢၣ်, ပှၤကဲဒိၣ်န့ၣ်သးအိၣ်တဖျၢၣ်လီၤ, အဒ်သိးသိးလီၤ. ပှၤတထံၣ်န့ၣ်ဒုး ပှၤဟဲခဲအီၤလံ, တထံၣ်န့ၣ်ဒုး ပှၤကညီလၢကွၢ်နီၢ်ဝါကိၣ်လိၣ်ဂ့ၤဝဲန့ၣ်ဒုး ပဲာ်အၢပဲာ်သီထီၣ်ဝဲဒၣ်ကၠီဝါထံကံန့ၣ်, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤဟဲဟးလၢအအိၣ်နၤတထံၣ်န့ၣ်, ပှၤပိာ်ခွါခံဂၤသၢဂၤန့ၣ် ဟဲလၢကၠီဝါထံကံအိၣ်န့ၣ် တထံၣ်န့ၣ်ဒုး ဟဲတုၤဝဲဒၣ်ကိးဒၣ် ဧၢခွါဧၢ, ပှၤကၠီဒီးမ့ၢ်နမၤမလဲၣ်နၤ, အါ မၤတၢ်နီတမံၤလဲၣ် အိၣ်လၢဒၢးဒီး ဖီမ့ၤဖီထံဧါ, အါ တထံၣ်န့ၣ်ဒုး သၢဂၤလွံၢ်ဂၤန့ၣ် လဲၤထီၣ်ဝဲဒၣ်န့ၣ်တထံၣ်န့ၣ် လဲၤထီၣ်ဝဲဒၣ်တုၤလၢ ကၠီဝါထံကံအိၣ်ဘျီန့ၣ်ဒုး ပှၤတထံၣ်န့ၣ်ဒုး ဘၣ်ဃးလၢတဲဝဲဒၣ်နီၢ်ဝါကိၣ်လိၣ်ဒုး အတၢ်တဘၣ်ဆဲးဒီးနၤဘၣ်, ဒ်ဒုးနမၤဘံဘူၣ်နသးတဂ့ၤ, နမ့ၢ်မၤဘံဘူၣ်နသးဒုး ပကမၤဒၢၣ်မၤလီၤနၤ ကဲဝဲပကတီၢ်သံဝဲနၤဒီး, အါ တဲဝဲဒၣ် တမူသ့ၣ်ခွါသ့ၣ် တမူသ့ၣ်ခွါ သးတမၤဘၣ် တဲဝဲဒၣ် တၢ်ဟဲလူၤ တဲဝဲတၢ်ဒီးသးန့ၣ် နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤတဲတၢ်ဒီးလၢခံ မၤဃုာ်တဂ့ၤ ဝဲတမၤဃုာ်ဘၣ်, နၤလၢတံၤလၢလာ်ဝဲ တမၤဃုာ်နီတဘျီ အဝဲတဂၤခီလူၤ တဲတၢ်န့ၣ် ပှၤကွၢ်တမုာ်လၢၤဘၣ်, တထံၣ်န့ၣ်ဒုး တၢ်တဟါန့ၣ်ဒုး ပှၤဟဲဝဲလၢအအိၣ်န့ၣ် တထံၣ်န့ၣ်ဒုး ပှၤဟဲလၢအအိၣ်ဘျီဒီး မုၢ်ဂၤဖါတံၢ် အိၣ်ဘူးဖဲန့ၣ် တထံၣ်ချုးပှၤတီတီထူထူ ပှၤတဲာ်တဲာ်တထံၣ်န့ၣ်ဟူး တန့ၢ်ပှၤက့ၤဝဲကန့ၣ် ပှၤတဲဆွဲအီၤလၢခံန့ၣ် တဘၣ်မၤဃုာ်လၢၤဘၣ်, တထံၣ်န့ၣ်ဒ်သိးလၢ ကၠီဝါထံဆှံန့ၣ်ဒုး ပှၤမၤဒၢးမၤလီၤဘျီဒီး အံၤ မုၢ်ဂၤတဂၤက့ၤထံၣ်ဒီးဘၣ်လဲၣ် ဖိဒိၣ်ခွါအါ တဲဝဲဒၣ် မုၢ်ဂၤဧၢ သးဃ့ၢ်တကဲဟးတကဲလၢၤဘၣ် ဒီးအဘၣ်ဒီးဒံးဒီးမတၤဒုဒီးလဲၣ် နဃ့ၢ်တကဲနၤတကဲအံၤ ပှၤတဲဝဲဒၣ်သးတဲတၢ်ဒီးနီၢ်ဝါကိၣ်လိၣ်တတဲဘၣ်ဒီး တၢ်ဟဲလူၤတဲတၢ်ဒီးသးအံၤ ပှၤတဂၤခံဂၤန့ၣ် တၢ်တဲသးလၢနတဘၣ်လိၣ်တဲတၢ်လၢၤဘၣ် တထံၣ်န့ၣ်ဒုး တၢ်မၤဒၢးတူတံၢ်ယီၢ်တံၢ်ဝဲတထံၣ်န့ၣ် အါ မုၢ်ဂၤဒီးဖါတံၢ်ဂၤတၢ်မၤဒုး ပှၤတမၤကန့ၣ်ဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး မုၢ်ဂၤဒီးဖါတံၢ်က့ၤဂၤ လၢညါဒုးကသံၣ်ကသီကအိၣ်ဘၣ် မၤနၢၤဒၣ်ဖီပှၢ်လၢထံဒီးကၠီဒုးဘျီချီန့ၢ်ဝဲစံၣ်ဝဲဒီးတၢ် အိၣ်တနံၤသီသီဘျီဒီး တၢ်ကသါဘူၣ်ထီၣ်က့ၤဘျီ မၤဝဲခါကဲခါကဲဒီးမၤဝဲယါကွၢ်ဘျီဒီးတၢ်ဘျါ တထံၣ်န့ၣ် အတၢ်ဘျါလံ တထံၣ်န့ၣ်ဒုး တၢ်ဘျါဘျီဒုး ပှၤဒ်သိးလၢနီၢ်ဝါကိၣ်လိၣ်ဃီဒီးတမူဒီးတကိးနၤ တဲဝဲဒၣ် အါ တဲဝဲဒၣ် ပကဘၣ်လဲၤဟးလၢအကၠီဝါထံဆှံဟံၣ်လီၤ တမူသ့ၣ်တကိးသ့ၣ်အံၤ လဲၤ နလဲၤလၢကၠီဝါထံဆှံအိၣ်ဒုး ကၠီဝါထံဆှံတလဲၤခးလၢၤနၤလၢၤဘၣ် တဲဝဲဒၣ် ဒီးဘၣ်ဒီးဒ်မတၤလီၤ အါ တဲဝဲဒၣ် ပှၤကညီလၢအကွၢ်နၤဂ့ၤတပၣ်န့ၣ်ဒုး မၤဒံးမၤဒၢးဝဲကၠီဝါထံဆှံန့ၣ် ဘူးကသံဂီၢ် ပဘၣ်ကွၢ်က့ၤဒုးအံၤ ပမၤလၢအါ တထံၣ်န့ၣ်ဒုးဝဲဟဲလီၤ အဝဲဟဲဘျီဒုး ကၠီဝါထံဆှံန့ၣ် စံၣ်လီၤခိၣ်သူၣ်လီၤနၤ ခးတဘူၣ်လၢၤဘၣ် တထံၣ်န့ၣ်မ့ၢ်ဘျီဒုး အဝဲဟဲဃုကိးဝဲကၠီဝါထံဆှံန့ၣ် လဲၤဝဲလၢအမုၢ်ဂၤဒီးဖါတံၢ်ခံဂၤအဒၢးပူၤ လဲၤအိၣ်ခိးသူၣ်ဝဲဃဲကလၤလီၤ လဲၤခးဝဲတဘူၣ်ဘၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤသၢဂၤလွံၢ်ဂၤဘျီဒုး ဟဲဆီကွၢ်ဟုၣ်အါ တတဲလၢၤတၢ်လၢၤဘၣ် တထံၣ်န့ၣ်ဒုး နီၢ်ဝါကိၣ်လိၣ်အကဲ ဒီးတကိးက့ၤဘျီဒုး ပှၤ တထံၣ်န့ၣ်ဒုး က့ၤတုၤလၢဟံၣ်အဃီဘျီဒုး ပှၤက့ၤတဲအါတၢ်ဒီးအပၢ်လီၤနၤ အပၢ် ပိာ်မုၣ်ဧၢ တၢ်လၢပှၤမိၢ်တအိၣ်ပၢ်တအိၣ် ပှၤဖှီၣ်သံပှၤယာ်ဂီၤဒီး နကလဲၤပိာ်ဖဲန့ၣ် ပှၤကညီလၢအတၢ်အိၣ်တၢ်ယၢၤအိၣ်ဒီဒူၣ်နတထံၣ်ဘၣ် တဲဝဲဒၣ် ပှၤဝဲလဲၤမးမးဒုး တထံၣ်န့ၣ်ဒ်သိးလၢ ကၠီဝါထံဆှံအီၤအိၣ်ဝဲန့ၣ်ဒုး ပှၤကွၢ်တမုာ်လၢၤဘၣ် တထံၣ်န့ၣ် အဝဲတဲဝဲဒၣ်ဒီး ဝဲတတဲတၢ်ဘၣ်ဒီး ပှၤဟဲတဲတၢ်ဒီး ဝဲမၤတဘၣ်လၢၤဘၣ်. တထံၣ်န့ၣ်ဒုး မုၢ်ဂၤတဖၣ်တံၢ်က့ၤအီၤ တဲအီၤ ဖိဒိၣ်ခွါ ကၠီဝါထံထံဧၢ တဲဝဲဒၣ်, လဲၤထီၣ်အိၣ်ကွံာ်အီၤလၢ နသံၣ်လၢနဃုာ်န့ၣ် တဲဝဲဒၣ်, မ့ၢ်ဒ်သိးလၢနီၢ်ဝါ ကိၣ်လိၣ်ဟဲသူတသ့လၢၤတဂ့ၤဧၢ. တထံၣ်န့ၣ်ဒုး ဒ်သိးလၢကၠီဝါထံထံဘျီဒီး လဲၤထီၣ်ဝဲလၢအဃုာ်န့ၣ် ကၠီဒီးဝဲဒၣ်တပၢၤနီၣ်ဒိ ဒီးအထိၣ်ဒီးအဆီ လဲၤအိၣ်ဝဲလၢန့ၣ် တ့လီၤဝဲဘျီဒုး ဝံၤလံ တထံၣ်န့ၣ်အိၣ်ဘျီဒုး တထံၣ်န့ၣ်မၤတဘၣ်ဒီး မၤအီၣ်မၤအီၣ်ဝဲဒ်န့ၣ် တအိၣ်ဘၣ်လၢဒူၣ်တဝါဘၣ်, မ့ၢ်အိၣ်လၢဒူၣ်ဝါလီၤဒုး အဝဲနီၢ်ဝါကိၣ်လိၣ်ဟဲလီၤန့ၣ် ပှၤကွၢ်တမုာ် ပှၤကွၢ်တယုၢ်ဘၣ်အဃိဝဲဘျီ ပှၤကမၤသံဘၣ်ကွၢ် ဟ့ၣ်ထံၣ်န့ၣ်ဒုးဝဲအိၣ် အထံၣ်န့ၣ်ဒုး ပှၤဒ်သိးလၢနီၢ်ဝါကိၣ်လိၣ်ဟဲလံ အါ တဲဝဲဒၣ် မုၢ်ဂၤသ့ၣ်ဖါတံၢ်သ့ၣ်ဧၢ တဲဝဲဒၣ် ကၠီဝါထံဆှံမးတၢ်လဲၤဖဲလဲၣ်ဧၢ တဲဝဲဒၣ် ပှၤအိၣ်လၢဒူပူၤဝီပူၤ နပျဲၢ်နဘီၣ်မ့ၢ်နတမူဘၣ် နကိးဟဲဝီစံၣ်ဝဲပှၤကညီလၢ မ့ၢ်နတၢ်အဲၣ်တီဧါ တဲပျးသးဒုး မ့ၢ်ဟဲဝီစံၣ်ဘျီ တၢ်လဲၤထီၣ်အိၣ်လၢအဃုာ်လံ သးတဲဒၣ်နၤတဘူၣ်ဘၣ် ပှၤမၤဒၢၣ်မၤလီၤသးအံၤဒုး ပၢ်သးမၤတပ့ၢ်ဘၣ်. အဒၣ်အံၤ ထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဝဲလဲၤထီၣ်ဝဲလၢအဃုာ်န့ၣ် ထံၣ်န့ၣ်ဒုး လဲၤထီၣ်လၢအဃုာ်ဘျီဒုး မၤဝဲကၢန့ၢ်ဘုၣ်ဝဲဒီးထိၣ်ဖိဆီဖိတၢ်အါထီၣ်ဟး ကဲထီၣ်ဝဲသ့ဃံဝါကၢန့ၣ် ပှၤတထံၣ်ဒုး ပကလဲၤဟးနၤဧၢ တဲဝဲဒၣ် အါ ဖိမုၣ်ဝဲလဲၤလၢတဂ့ၤ ပှၤကလဲၤကူၣ်သံဘၣ်ကီးဒ်န့ၣ်ဒုး တဲအါလိာ်သးတၢ်ဒီးအပၢ်န့ၣ် ထံၣ်န့ၣ်ဒုး ကၠီဝါထံထံအိၣ်လၢသံၣ်လၢဃုာ်ဃီဖဲ အီၣ်မၤအီၣ်ဝဲကၢန့ၣ်အီၣ် တထံၣ်န့ၣ်ဒုး ပှၤအဝဲလဲၤတုၤဒီးလံ နထံၣ်န့ၣ်ဒုး ဝဲလဲၤလၢကၠီဝါထံ ကၠီဝါထံဆှံတဲအီၤ အဝဲဒၣ် နီၢ်ဖီကိၣ်လိၣ်ဧၢ တဲဝဲဒၣ် နီၢ်ဝါကိၣ်လိၣ်ဧၢ တဲဝဲဒၣ် ဟဲလၢလၢသးအိၣ်တဂ့ၤ တဲဝဲဒၣ် သးပျံၤဘၣ်ဖုးဘၣ်နၤလံ တဲဝဲဒၣ် နတၢ်အဲၣ်တီသ့ၣ်မတၤသ့ၣ်ဒီး ဟဲမၤဒံးမၤဒၢၣ်သးဒီးသးတူၢ်တဘၣ်သးကီတကဲလၢၤက့ဘၣ်မး ထံၣ်န့ၣ်ဒုး ယံာ်ဒုးကဟဲမၤသံဘၣ်ကိးသး တဲဝဲဒၣ် ပှၤတထံၣ်န့ၣ်ဒုး ဝဲတဂၤဃီတဲအီၤ တၢ်အဲၣ်တီအိၣ်ဖုလဲၣ် တၢ်အဲၣ်တီတအိၣ်ဒီး တၢ်အဲၣ်တီမ့ၢ်အိၣ်အိၣ်နၤအံၤဒီး ပှၤထံၣ်န့ၣ် အဝဲတဒူၣ်ဟဲကနၣ်အီၤဒုး မၤဒီးလံ မၤဒီးဘျီဒုး ပှၤတထံၣ်န့ၣ်ဒုး ပှၤပှံၤထီၣ်ဒီး ကၠီဝါကိၣ်လိၣ်လံ အဲ ကၠီဝါထံဆှံလံ ထံၣ်န့ၣ် နီၢ်ဝါကိၣ်လိၣ်လဲၤလၢဘျီဒုး ပှၤဟဲကူၣ်ထီၣ်ဖးလီၤလံ ထံၣ်န့ၣ်ဒုး ပှၤတအိၣ်နီတဂၤဘျီန့ၣ် ပှၤဟဲဝဲလွံၢ်ဂၤန့ၣ် ပှၤဟဲဝဲလွံၢ်ဂၤန့ၣ်ဒုး ပှၤတထံၣ်န့ၣ်ဒုး ပှၤဟဲလွံၢ်ဂၤဘျီဒုး ပှၤဟဲဖီၣ်စၢၤ ပှၤထူပှၤတဲာ်ပှၤယီၢ်နၤထံၣ်န့ၣ်ဒုး ပှၤထူပှၤတဲာ်ပှၤယီၢ် ပှၤမၤဒံးမၤဒၢၣ်ညါန့ၣ် အခိၣ်ညိးခၣ်ညိးဘျီဒုး ပှၤကၢလီၤလၢထံကျိဖးဒိၣ်ပူၤဘျီဒုး အဝဲလီၤအီၣ်ဆွံဝဲန့ၣ် ထံၣ်န့ၣ် ကါယယါ ကါယယါဘျီဒုး လီၤဆွံ လီၤဆွံ လီၤဆွံတၢ်န့ၣ်ဒုး ပှၤဘၣ်လၢ ပှၤတဝီလၢလာ်ကျၢၢ်ဒီး ဝဲလီၤဆွံတၢ်န့ၣ် မ့ၢ်လီၤတၢ်န့ၣ် တလီၤလၢထံလာ်ယဘၣ် ဝဲလီၤကြၢးကြၢးန့ၣ်ဒီးဝၣ်ခံဘိဘျီဒုး တလီၤဒၣ်တုၤလီၤယဘၣ် နါဒ့အိၣ်လၢခိလီၤ လီၤလီၤဘၣ်လၢအဝဲဒၣ် ပှၤတဝီတဖျၢၣ်န့ၣ်ဒုး အဖိမုၣ်တဂၤယဟဲလီၤဒၢၣ်အီထံယဲ ပှၤတၢ်အိၣ်တၢ်ယၢၤယလီၤ ကၠီၤပၤကၠီၤလိၣ်တမ့ၢ်ဘၣ် ကမ့ၢ်ဝဲပှၤတထ့ဖိမုၣ်ယလီၤဘၣ်ဒီး တမ့ၢ်တထ့အအိၣ်ဒီးကသ့ၣ်ဒီးကဆီ ပှၤပာ်ဒိၣ်ပာ်ထီဝဲ ယဟဲလီၤအီလုၢ်ထံဒီးတကိးယဲနၤန့ၣ်ဒုး တကူၣ်သ့ၣ်န့ၣ် ဟဲလီၤအီလုၢ်ထံဝဲဒၣ်ဒီး ပၢ်ဒီးတကိးပိာ်ခွါတဂၤခံဂၤ ယဟဲလီၤဒီးလုၢ်ထံမုၢ်ဒုး ဒ်သိးလၢ ကၠီၤဝါထံထံန့ၣ် လီၤဆွံလံ လီၤဆွံဒီးအံၤ တဲဝဲဒၣ် တမူသ့ၣ်တကိးသ့ၣ်ဧၢ တဲဝဲဒၣ် သုကွၢ်ကွၢ်တၢ်လၢထးခီန့ၣ် မ့ၢ်မတၤဒုး ဟဲလီၤဆွံတလိၣ်အံၤလဲၣ် နၤထံၣ်န့ၣ်ဒုး ကွၢ်ဒီးတကိးမုၣ်မ့ၢ်ဒီး တဲဝဲဒၣ်တကိးသ့ၣ်ဧၢ တဲဝဲဒၣ်တကိးပိာ်ခွါဒၣ်န့ၣ် မ့ၢ်မတၤဒုးလီၤဆွံလဲၣ်သုလီၤ တကိးပိာ်ခွါဒီး ဘၣ်ဝဲလၢအပီၢ်ထံသ့ မတၤသ့က့ၤ ထံၣ်န့ၣ်ဒုး ဘၣ်လၢအပီၢ်ထံသ့မတၤသ့ဘျီဒုး တထံၣ်န့ၣ်ဒုး ဝဲလဲၤကွၢ်ဝဲဒၣ်နၤတဲ လဲၤပီၢ်ဝဲထံဘျီဒုး ဟးက့ၤတွဲၢ် တွဲၢ်ပီၢ်တွဲၢ်ဝဲလွံၢ်ဂၤယဲၢ်ဂၤလီၤတုၤ ဝဲလၢဃၣ်နံၤဒုးဘျီဒုး ကၠီၤထီၣ်ပာ်ထီၣ်လၢခိခိၣ်န့ၣ်နၤအံၤ ပှၤတဂၤဒုးမ့ၢ်ပှၤမၤဒၢး မၤလီၤထီၣ်လုာ်ထီၣ်လါမးတဘၢ, ဘၣ်ဘၣ်လံ တနီၤသူၣ်နီၤသးဘျီဒုး, ပှၤပဝဲဒၣ်ဒုး ပမၤဘူးတဘူၣ်ဘၣ် နတဲဝဲဒၣ် ပှၤဒ်သိးလၢပှၤတၢ်အိၣ်တၢ်ယၢၤ တဂၤန့ၣ်ဒုး အဝဲနီၢ်ပိာ်မုၣ်လီၤ တဲဝဲဒၣ်က့ၤထီၣ်ကၠီၤန့ၢ်သးတုၤလၢသးဟံၣ်န့ၣ် သးကကွၢ် တကိးအီၤဒုးဒီး မၢတကိးတဂၤက့ၤကၠီၤတဘူၣ် မၢဒၣ် ယဝဲအ့န့ဒီးယၤဒီး က့ၤထီၣ်ကၠီၤ, ဒ်န့ၣ်ဒုး အတကိးပိာ်ခွါန့ၣ်ဒုး က့ၤထီၣ်ကၠီၤန့ၢ်အီၤလၢအဟံၣ်ဃီနၤ, က့ၤထီၣ်ကၠီၤဝဲတုၤဘျီတက့ၢ် ပာ်လၢဒၢးပူၤဒီးအပၢ်တအဲၣ်, ဖိမုၣ်ဧၢ, နလဲၤထံၣ်န့ၢ်ဒီးတၢ်တဂၤအံၤဒီးဖုလဲၣ်, နကွၢ်ထီၣ်လုာ်ထီၣ်လါ စုထီၣ်လုာ်ထီၣ်လါ မဲာ်တံၤတၢ်မဲာ်ညီၤ, အါ ပၢ်ဧၢ အတသံဒံးဘၣ် တဲဝဲဒၣ်ဒုး ပၢ်တဲအီၤဒုး ပၢ်ပာ်ဖဲန့ၣ် ပာ်ထီၣ်လၢ ပှၤလၢညါတ့ဒီးဘုဖီယ့ၢ်ဘၣ်ဒီး ပာ်ဝဲလီၤဒုး ပှၤတၢ်ဒၢးတဂၤန့ၣ်ဒုး အတၢ်အိၣ်ယဲၢ်အိၣ်သ့ၣ်ကဆီသဲးအိၣ် ပှၤတၢ်အိၣ်တဂၤပှၤတ့န့ၣ်ဒုး အမိၢ်ဒီးအပၢ်ခံဂၤန့ၣ်ဒုးသ့ၣ်ညါဘၣ် ဖိမုၣ်တဂၤဒုး ဟဲက့ၤကၠီၤဒီးတၢ်ဒုးပူၤ သးဖိမုၣ်မၤဒုးသးဘၣ်ကွၢ်ထွဲယဲလီၤဒ်န့ၣ်ဒုး မၤန့ၢ်ဝဲဒၣ် ထံပိၢ်ထံချီချီထီၣ်ဝဲဝံၤဘျီ စံၣ်ထိးမတၤထိးဝဲဘျီဒုး ဘျၢၣ်လီၤန့ၢ်ကဝဲအမံၤအထံန့ၣ် ဒီး အပျဲၢ်အဘီၣ်ဒုးတအိၣ်က့ဘၣ်နၤသ့ၣ်န့ၣ်ဒုး ပှၤတၢ်အိၣ်တၢ်ယၢၤန့ၣ် ပှၤတပျုၤ တပျုၤဝဲဘျီဒုး ပှၤအတၢ်နီၣ်လီၤသးထီၣ်လံ တံၤဘျီနီၣ်လီၤသးဘျီဒုး တဲဝဲဒၣ်တုၤလၢအတၢ်ဂဲၤတၢ်ဆ့ၣ်နီၤဒုးအီၣ်ဝဲမ့ၤအီထံ ဖိဒိၣ်ခွါဧၢ, တဲဝဲဒၣ် မ့ၢ်နဘၣ်ယမတၤဒုလဲၣ် တဲဝဲဒၣ်, ပှၤတီၢ်တီၢ် ပှၤတဲတဲ ပှၤထူညိးဝဲလၢပူၤလိၣ်ပူၤလိၣ်ဧါ, တဲဝဲဒၣ် မုၢ်ဂၤဧၢ, တဲဝဲဒၣ် ပှၤတီၢ်တီၢ်တဲတဲသးအံၤဒုး သးအိၣ်လၢသးတဝီန့ၣ် တဲဝဲဒၣ် သးတၢ်ပိာ်မုၣ်အိၣ်တဂၤယဲ အမံၤလၢနီၢ်ဝါကိၣ်လိၣ် အမံၤလၢနီၢ်ဝါကိၣ်လိၣ် အတၢ်လဲၤတဲဒၣ်ဝဲဒီးသးန့ၣ် အတၢ်အဲၣ်တီကွၢ်တမုာ်ဘၣ် မၤဘှဲသးဒ်အံၤဒ်နုၤ, အဝဲခီမးအတၢ်အဲၣ်တီ မ့ၢ်သးတယာ်တဘၣ်ဘျီဒုး မၤဒံးမၤဒၢဝဲသးလၢညါတဝီ, လၢသးအိၣ်လၢတဝီပူၤန့ၣ် တဝီဒုးမုၢ်ဂၤဖါတံၢ်ခံဂၤတအိၣ်လၢၤ တၢ်လဲၤဖီၣ်မၤဒၢဝဲသးဘျီဒုး ဒီးတၢ်တဘီဖိလၢအိၣ်လၢထံခံန့ၣ်တဲဒၣ်, ပှၤတထံၣ်န့ၣ်အိၣ်လၢထံခံန့ၣ် ယီၤဝဲလီၤဘျီဒုး ပှၤကွၢ်က့ၤအီၤဖဲန့ၣ်ဘျီ တၢ်မုၢ်ဂၤန့ၣ် ပှၤနီၤဒုးအီၣ်ဒုးအီ စံၣ်ထံစံၣ်ထီဘျီဒုး ဝဲဟးကဲထီၣ်က့ၤဝဲတကဲးကဲး ကဲးကဲး မုၢ်ဂၤဒီးဖါတံၢ်ခံဂၤန့ၣ်ဒုး မ့ၢ်ပှၤတၢ်အိၣ်တၢ်ယၢၤမုာ်နီၤ ဒီးဒ်န့ၣ်ဒုး ဒီးအပျဲၢ်အဘီၣ်အိၣ်ယဲၢ် ပျဲၢ်ဘီၣ်မၤစၢၤကွၢ်စၢၤနၤဒ်န့ၣ်ဒုး တပျုာ် တပျုာ်တပျုာ်တလါခံလါဘျီဒုး ဝဲမၤတၢ်ကဲထီၣ်လံနၤဒ်န့ၣ်ဒုး အဝဲမၤတၢ်ကဲန့ၣ် ဒ်န့ၣ်ဒုး မုၢ်ဂၤဒီးဖါတံၢ်တဒၢ ခွါမုၣ်ဂၤန့ၣ်ဒုး ပှၤဝဲတဲ မုၢ်ဂၤဖါတံၢ်ဧၢ တဲဝဲဒၣ် သးအိၣ်ယၤဒုး သးအိၣ်တသ့ဘၣ် တဲဝဲဒၣ် လဲၤကျီနုာ်ဝါဝါန့ၣ် ဒ်န့ၣ်ဒုး မ့ၢ်ဝဲနပျဲၢ်နဘီၣ်လဲၤ အံၤဘျီပျဲၢ်ဘီၣ်လဲၤကျီန့ၢ်ဝဲအဝၣ်တယီၤခံယီၤသူပာ်ဝဲဆှါန့ၣ် ကုဆှါယ့ၣ် ခိၣ်မိၢ်ဆှါယ့ၣ် ဖါတံၢ်တဂၤဒီးကွၢ် မ့ၢ်ကီးလဲၤဆှါယ့ၣ် ဖ့ဂုာ်ဆှါယ့ၣ် သူဝဲဝံယၢလၢာ်လံ. တထံၣ်န့ၣ်ဒုး ဝဲကမၤတၢ်လၢအဃီမၤတကဲဘၣ်ဝဲထံၣ်ဝဲဒၣ်ကီးလဲၤ မ့ၢ်ဖ့ဂုာ်ဧါ ထံၣ်ဝဲဝံၤဘျီန့ၣ်အံၤ ဖိဒိၣ်ခွါတဂၤဒီးကနၤဒီးပှၤမၤဒံးမၤဒၢး ထံၣ်ဝဲကီးလဲၤဖ့ဂုာ်န့ၣ် ထံၣ်န့ၢ်အမုၢ်ဂၤဒီးဖါတံၢ်ဝံၤလံ. လီၤဒုးထံၣ်န့ၢ်ဝဲဒီးအချီၣ်ဒီးအဃါတဝံၤလီၤဒုးထံၣ်န့ၢ်ဝဲအကုအဃ့နၤပှၤအံၤ ထံၣ်ကိၣ်မူၤဒုးဂ့ၤပှၤလီၤ. ဖါတံၢ်တဂၤတုၤလၢဝဲဘျါမုၢ်နီၢ်ဒုး တဲဝဲဒၣ်နအိၣ်လၢနဟံၣ်နဃီန့ၣ် ဝဲကးထံ မ့ၢ်နမိၢ်တအိၣ်နပၢ်တအိၣ်ဘၣ်. အါ သးမိၢ်သးပၢ်သံလၢသးနီၢ်ဘၣ်ဒၣ်ကိးခါလံ တဲဝဲဒၣ်အံၤဒုး သးမိၢ်သးပၢ်သံဖဲန့ၣ်ဘျီဒီး သးအိၣ်ဖိၣ်ဃဲက့ၤဝဲဒၣ်ပှၤအိၣ်ဖဲသးဒၢးဂီၤထံးအိၣ်တဂၤယ့ၣ် တၢ်သးလဲၤအါကိးဂၤယ့ၣ် ယံာ်ဘျီပှၤတီၢ်သးတဘျီဖဲန့ၣ် ပှၤတီၢ်သးတဘျီဒုး ဖဲန့ၣ်ဒုးသးမၤတၢ်တဘၣ်လၢၤဘၣ်. အဃိန့ၣ် ပှၤဟဲကွၢ်က့ၤဒီးသးဒီးပှၤအံၤလီၤဒုး အတၢ်တဲသးန့ၣ် ဖိဒိၣ်ခွါဧၢ တဲဝဲဒၣ်ပှၤ လဲၤထီၣ်အိၣ်လၢနဃုာ်ယံာ်ဘျီဒ်သိးလၢနီၢ်ဝါ ကိၣ်လိၣ်လဲၤတတုၤဘၣ်န့ၣ် ယံာ်ဘျီဒီးအိၣ်ယံာ်နီၢ်ဝါကိၣ်လိၣ်လဲၤထီၣ်တုၤဒီးဘျီဒုး လဲၤတဲဒၣ်ဘျီဒုး ဘၣ်ဒီးမ့ၢ်အတၢ်အဲၣ်တီအတီၢ်ဒီးသးတဝီဘျီဒုး စုလီၤဝဲသးလၢထံကျါန့ၣ် တနီၢ်သူၣ် နီၢ်သးလၢ အီ မ့ၢ်ကၢ်န့ၣ်ဃီ မ့ၢ်ကၢ်န့ၢ်က့ၤဒုး နမ့ၢ်တက့ၤဘၣ်ဒုး အိၣ်က့ၤဒီးတံၤဖဲအံၤ, တံၤဝဲဒၣ်ဒံၣ်တအါဖိတအါက့ဘၣ် တဲဝဲဒၣ်, အိၣ်သးဖိမုၣ်တဂၤတလဲၤလဲၤ, ပှၤမ့ၢ်တထံၣ်န့ၣ်ဒုး ဒီးအိၣ်ဒီးနၤဖဲဒုး တထံၣ်န့ၣ်ဒုး ဒ်သိးဝဲလၢ မုၢ်ဂၤဒီးဖါတံၢ် ခံဂၤန့ၣ်နၤဒ်န့ၣ်ဒုး ဒ်သိးလၢမုၢ်ဂၤဒီးဖါတံၢ်ခံဂၤန့ၣ်ဒုး ပှၤတထံၣ်န့ၣ်ဒုး လဲၤကွၢ်အံၤ ထံၣ်န့ၣ်ဒုး လဲၤကွၢ်ဝဲဝံၤဘျီဒုး ဖိဒိၣ်ခွါတဂၤတထံၣ်လၢတီၤလၢဒဲဘၣ်လဲၣ် တနံၤနံၤဒီး တထံၣ်ဝဲဘၣ် ပကစၢ်ဝဲဒီးမုၢ်ဂၤဒီးဖါတံၢ်ခံဂၤဒုးလဲၤကွၢ်အိၣ် ကစၢ်တၢ်ဖိတၢ်လံၤ မ့ၢ်ချီၣ်မ့ၢ်ဃါဒုး ပှၤဝဲခိးဝဲဒၣ် အိၣ်ထီၣ်လၢ်လၢ်ထံဂၤဒုး မုၢ်ဂၤဒီးဖါတံၢ်ခံဂၤန့ၣ်ဒုး ဝံဝဲဒၣ်ဝဲအဘုဘ့ၣ်ခးသးဘျီ က့ၤပာ်ဝဲလၢဟံၣ်လၢဃီန့ၣ်ဒုး ပှၤဖိဒိၣ်ခွါဒုးလဲၤဝဲလဲၣ် မ့ၢ်ကီလဲၤဖဲဂုာ်မ့ၢ်ကၠီဒုးဝံလီၤလဲၤကၠီ ဘုဖိဘုက့ၤပာ်လၢအဟံၣ်န့ၣ် က့ၤပာ်လၢအဟံၣ်ဒုး ထံၣ်ဧါ ထံၣ်န့ၣ်ဒုး ဖိဒိၣ်ခွါပှၤဃုတဲနံၤတဲနၤ ပှၤဃုတဘၣ်ဘၣ် ပှၤဃုတဘၣ်ဘၣ်ဘျီဒုး ပှၤဒ်သိးလၢအဝဲဒၣ် နီၢ်ဝါကိၣ်လိၣ်န့ၣ် နီၢ်ဝါကိၣ်လိၣ်န့ၣ်ဒုး ပှၤတဲဝဲဒၣ်ဒုး တထံၣ်ဒုးလီၤမၢ်လံ တထံၣ်ဒုး ပှၤမ့ၢ်အတၢ်လဲၤဖုလဲၣ် ပှၤတသ့ၣ်ညါဘၣ် ထံၣ်န့ၣ်ဒုး ပှၤဃုစးပှၤလၢမုၢ်နုာ်လၢမုၢ်ထီၣ်ဒုး ဝဲဃုစး ထံၣ်န့ၣ်ဒုး ခ့ခါဘၣ်လၢပှၤဘၣ်ကူးဘုကူးဃုန့ၣ် ဝဲကူးဘုတကိးသူၣ်တဖှံသးညီဒိၣ်လၢၤဘၣ် ထံၣ်န့ၣ်ဒုး ကၠီဝါထံ သးတဲအါဒၣ်ပှၤ ထံၣ်န့ၣ်ဒုး ပှၤကညီလၢ အဂၤတဖၣ်န့ၣ်ဒုး ဟဲလူၤတဲက့ၤတၢ်ဒီးနီၢ်ဝါကိၣ်လိၣ်တုၤ ဝဲတတဲတၢ်ဘၣ်နၤ ထံၣ်န့ၣ်ဒုး အဝဲတတဲတၢ်ဒုး နီၢ်ဝါကိၣ်လိၣ်အါဒုးအိၣ် တဲဒၣ်တမူတကိးလၢၤ ထံၣ်န့ၣ်ဒုး ဟးကူးဘုကူး ဒ်ကျိၤကွဲၤလဲၤသီၣ်တသီၣ် ကျိၤတဃံသီၣ်ဒီးနသီၣ်လဲၤ ဖိသၣ်ခွါမုၢ်အါလီၤ လၢတဒ်သိးလၢၤလၢခံလၢညါဘၣ် ဒ်သိးနီၢ်ဝါကိၣ်ဘၣ် ပှၤဖိသၣ်ခွါလဲၤဒီးတနၢ်ဒီးသီတူၢ်ဒီးလဲၤဒ့တနၢ် တကိးလၢၤဘၣ် လၢညါခါန့ၣ်ဒုး ပှၤလဲၤဒ့ဒီးတနၢ်မ့ၢ်ဟူန့ၣ် တမုၢ်သ့ၣ်တခွါသ့ၣ်ဧၢ ဟဲထီၣ်ဟးလၢဟံၣ်ပူၤ ဟဲထီၣ်ဟးလၢဃီပူၤ ဟဲအီမိၢ်ထူတဘျုးတၢ်ယါ အန့ၣ်ဒုးတမ့ၢ်လၢၤဘၣ် နီၢ်ဝါကိၣ်လိၣ်တကိးလၢၤဘၣ် ထံၣ်န့ၣ်ဒုး နီၢ်ဝါကိၣ်လိၣ်တကိးလၢၤဘၣ်ဘျီဒုး ပှၤတထံၣ်န့ၣ်ဒုးဝဲအိၣ် ဘျီဒုး ပှၤတထံၣ်န့ၣ်ဒုး ဆိကမိၣ်ဆိကမးသးအံၤန့ၣ် ဆိကမိၣ်ဆိကမးဒုး ထံၣ်န့ၣ်ဒုး အဘုဖိဟုဖိမုၢ်ဂၤဖါတံၢ်က့ၤကၠီၤန့ၢ်အီၤလၢဟံၣ်လၢဃီတၢ်ဖိတၢ်လံၤမ့ၢ်တပၢနီၣ်ဒိက့ၤကၠီၤဝဲလၢာ်လံ ထံၣ်န့ၣ်ဒုး အဝဲလီၤဆူအန့ၣ် ဝဲအိၣ်ဝဲဒီးမုၢ်ဂၤဒီးဖါတံၢ်ခံဂၤန့ၣ် ယံာ်ဘျီဒုးမၤတၢ်ဘျါထီၣ်လံ နထံၣ်န့ၣ်ဒုး အတၢ်ဘျါထီၣ်ဝဲဘျီတသီခံသီဘျီဒုး ပှၤ အဝဲကွၢ်မုၢ်ဂၤဖါတံၢ်ခံဂၤဒီး အကသ့ၣ်အိၣ် အကဆီအိၣ် အကျီၢ်အိၣ် အကနၣ်အိၣ်ခဲလၢာ်ခဲဆ့န့ၣ်ဒုး မ့ၢ်သ့ၣ်ခိၣ်တဂၤယံၤဘျီဒီး ဝဲကွၢ်ဒီးစံာ်လီၢ်အိၣ် ပထံၣ်န့ၣ်ဒုး ဝဲတဲဝဲဒၣ် ဖါတံၢ်ဧၢ တဲဝဲဒၣ် နကွၢ်သးဒုး သးကမၤဘျုးက့ၤနၤက့ၤ အ့ ဒီးဖိဒိၣ်ခွါနမၤမ့ၢ်ကဲဒီးမၤယၤဒီး ပှၤတထံၣ်န့ၣ်ဒုး ကၢ်ဝဲဒၣ်န့ၣ် တဲဝဲဒၣ်နပျဲၢ်နဘီၣ်ဒီးအိၣ် နစံာ်လီၢ်အိၣ်န့ၣ် အိၣ်ပှဲၤဘ့ၣ်လဲၣ် တဲဝဲဒၣ်စံာ်ဒုးဧၢ ဖိဒိၣ်ခွါဧၢ စံာ်ဒုးအိၣ်ဒီဒူၣ်ဝဲ တဲဝဲဒၣ် တဲဝဲဒၣ်စံာ်အိၣ်ဒုးအိၣ်ဒီဒူၣ်သးပျဲၢ်မၤကိးမုၢ်နံၤဒဲးန့ၣ် န့ၢ်အီၣ်ဘုန့ၢ်အီၣ်ဟုတကျိၤပျုၤကျိၤကၠိဘၣ်တဲဝဲဒၣ်အီၤန့ၣ် သးကမၤအီၣ်စူၤနၤစံာ်သၢလီၤ တဲဝဲဒၣ်မၢပှၤထီၣ်ခးသးအၢ မ့ၢ်တထံၣ်န့ၣ်ဒုး ဒ်သိးလၢ ကၠီဝါထံဆှံန့ၣ်ဒုး ပှၤလဲၤကျီဃိကျီပျီဝဲဒၣ် အဖါတံၢ်စံာ်န့ၣ် ကျီဝဲဒၣ်တဘ့ၣ်ဝံၤတဘ့ၣ်, တဘ့ၣ်ဝံၤတဘ့ၣ်န့ၣ် တအိၣ်ဘှံးအိၣ်သါဘၣ်, ဟဲက့ၤမုာ်ဟါ, ယိၤအီၣ်ဒီးသ့ၣ်မုၣ် ယိၤအီၣ်ဒီးဃိဝါန့ၣ်မး, အဝဲကကန့ၣ်လီၤနၤ, တပျုာ်, ပျုာ်တုၤလၢ အထဲလီၤတကါဖိသဲးမၤလီၤဝဲဝံၤလံ လဲၤထဲဝဲတလီၢ်ဝံၤတလီၢ်, တလီၢ်ဝံၤတလီၢ်နၤတထံၣ်န့ၣ်ဒုး, ပှၢ်ဖါတံၢ်ကွၢ်ဒုးထဲဝံၤတထံၣ်န့ၣ်ဒုး ခိးဘိဒုးသူပာ်, ပှၤကမၤတၢ်ကၢ်သိးဒုး ပှၤမၤတကဲနီတဂၤ ပှၤဝဲပှၤထဲဝံၤ, ကၠီဝါထံဆှံမၤတပှၢ်, တထံၣ်န့ၣ်ဒုးတပျုာ်, တ ပျုၤတပျုၤတပျုၤတၢ်န့ၣ်ဒုး ပှၤတ့ၢ်န့ၣ်ဒုး ဖှံလီၤတကါဖိသ့ၣ်ဝံၤလၢ ဖှံလီၤတကါဖိဝံၤဘျီဒုး နၤထဲတဘျီဝံၤတလီၤ က့ၤဃီၤတလီၤဝံၤဘျီဒုး ဖှံလီၤဝဲဒၣ် ဝံၤခဲလၢာ်ပျီတ့ၢ်လံ, ကိးလီၤဒဲးဘီၣ်ခွဲးတကါလီၤ, ထဲဒၣ်လဲာ်လံ တပျုၤတပျုၤတပျုၤတၢ်န့ၣ်ဒုး ပှၤဒ်န့ၣ်ဒုး မၤဝဲတုၤလၢ သူၣ်ဘုသူၣ်ဟုဝံၤ, သူၣ်ဘုသူၣ်ဟုဝံၤလံ, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ်ဝံၤဘျီဒုး အိၣ်တသီဖိဘုဘၣ်ကိး ဖုပှၤယံကွၢ်ဒုး ပှၤဝဲဒုး ပှၤမုၢ်နီၢ်ဒီး ပှၤဘၣ်လဲၤမၤဒံးမၤဒၢးန့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲမၤဝဲဒၣ်ဝံၤလၢာ်လံ, တထံၣ်န့ၣ်ဒုး မၤစၢၤဖုပှၤယံတၢ်ဝံၤလၢာ်, အဒုးတနံၣ်ဝံၤတနံၣ်, တနံၣ်ဒီး ပှၤဖုပှၤယံကဲအီၤလံ, တထံၣ်န့ၣ်ဒုး, တထံၣ်န့ၣ်ဒုး တထံၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး အဝဲဒၣ်အဝဲလဲၤလီၤအိၣ်ဒီးဖုပှၤယံလံ, ကမၤယကတုၤလီၤ, တထံၣ်ဒုး ဖိသ့ၣ်လံၤသ့ၣ်ဧၢ, တၢ်အံၤဒုး ဖုပမံၤလၢ် ကပာ်ပတုာ်ဆိဖဲလီၤ, ကတဲထီၣ်ကဒါဒီးခဲကိးတဟါဒီး